ခၢၣ်သူၣ်လဲၣ်စပၢဆၢလၢဝါချၢလၢထူခရံာ် သုးမုၢ်ခိၣ်စိးသၢဖၣ် မၤဂီၤဂီၤန့ၢ်ဝဲသုးခီစၣ်တံၢ်ကါနံၣ်ခိၣ်ဒဲး သုးထးလဲၣ်သုးကခိၣ်နီၢ်အဂၤ KNU နီၢ် ဘိးဘၣ်သ့ၣ်အထး လါစနဝါရံၣ် 17 သၢသးအိၣ်နီၢ်လီၤ. လၢ KNU သုးမုၢ်ခိၣ်စိးသၢ မူဝ့ဒီးဖၢ နၢ်သၣ်ကွ့ဝ့ဒီး ဂဲၤမါစၢသုးလၢပဲနွဲၣ်ကိဝ့မွဲ သုးခီစၣ်တံၢ်ကါဒဲး သုးထးလဲၣ်သုးအပၢ် သုးလဲၣ်သုးလဖးအဂၤ KNLA ဒဲး စိကီၢ်စပိထၢၣ်သုးသ့ၣ်နီၢ် ဖိလိထၣ်လၢတံၢ်ကါမ့ၢ်ဖီၣ်ဒဲးမၤဖီၣ်ဝဲနီၢ်လီၤ. လါစနဝါရံၣ် 4 သၢလဂီၤနီၢ်ကဖျိး, 5 သၢမုၢ်နၤနီၢ်ကဖျိး, 6 သၢလဂီၤနီၢ်ကဖျိး, ထီလၢသၢဖျိး ဖီၣ်ဆၣ်ထဲနီၢ်အဂၤ ပသ့ၣ်ညါဘၣ်နီၢ်လီၤ. စဖီၣ်ဆၣ်ယီၤကၠီ သုးခီစၣ်တံၢ်ကါကခိၣ် ဘျံးဒၣ်စၢၣ်သိး သုးထးလဲၣ်သုးအမ့ၢ်ယၤနီၢ်မွဲ ဂၤဂီၤထဲဂီၤ မွဲလဲၣ်သုးနံၣ်ခိၣ်ယီၤသုးခီစၣ်နီၢ် ကရ့လဲၣ်သုးဒဲး ထဲကၠိန့ၢ်ဝဲလၢ ပဲနွဲၣ်ကိနီၢ် ဒၣ်ဝဲအကၠီ ပဲနွဲၣ်ကိဝ့ဖိလဂၤ လီၤထၣ်ဝဲအဂၤ ကွဲးထၣ်ဝဲဒၣ်နီၢ်လီၤ. လၢကဘၣ် နၢ်သၣ်ကွ့ဝ့အနၢ် ညီဝဲတဝၢအနၢ်အမွဲ တံၢ်ကါစဂၤဂီၤကခိၣ် ဂဲၤထီၣ်ဆူဒဲးအဂၤ လၢဝီပူၤသ့ၣ်လီၤအသိး ပသ့ၣ်ညါဘၣ်နီၢ်လီၤ. ခၢၣ်သူၣ်လဲၣ်စပၢဆၢလၢဝါဖၣ် ခရံာ်နွံခရံာ်ဖၣ် 9 ဒဲး စဒိးခးကဲးဆၢလၢနၤ ဘၣ်ဆၣ် သုးဂဲၤစပြၢလဖးယီၤကဒုးယဲၢ်အဂၤ စပြၢလဖးနီၢ် ကဲအခဲဒဲးကထူၣ်ဃာ်ဘိးဘၣ်သ့ၣ်ယၤလၢန့ၢ်ဘၣ်နီၢ်အဂၤ KNU ကွဲးထၣ်ဝဲဒၣ်နီၢ်လီၤ. ထီၣ်ကိးနီၢ် ဖျိစူးစါစဖီဖျ့ဂဲၤသုးမုၢ်ဒိၣ် KNLA ဒဲး ဖျိစူးစါစပဒၢဆၢဂဲၤသုးဖိ KNDO သ့ၣ်အသိး ဖျိစူးစါပူၤသ့ၣ်ကဖီဖျ့အဂၤလၢကဘၣ် အီမၢမဃီ ဘၣ်ထိၣ်ဆၢလၢသးစူးစါပူၤသ့ၣ် ခမရပူၤသ့ၣ်ဒဲးမဃီ ကအီၣ်ဂီၢ်ခၢၣ်ဂီၤ ကမၤလၢမၤ စစီမၤအကၠီအဖျီနီၢ်အဂၤ ကဲခိၣ်ကဲနၢ်နုာ်လၢဒိးဆၢနီၢ်အဂၤ KNU ကွဲးထၣ်လီၤတံၢ်ယၤဝဲအသိး ပသ့ၣ်ညါဘၣ်နီၢ်လီၤ.